တဲသ့ တဲမၤမၤယံၤလီၤဒီး တဲမၤကီန့ၣ် ဘၣ်ဆၣ်ခါန့ၣ် ပှၤကရၢလၢလီၤဖးဘၣ်ဆၣ်နာ်က့န့ၣ် ဘၣ်န့ၣ်ကဘၣ်က့ၤ ကွၢ်က့ၤ အသးဒ်လၢပ ခ့နံၤတခိၣ်ကီလီၤ. ပမ့ၢ်အိၣ်လီၤဖး တဒူၣ်တဒူၣ်နာ်က့န့ၣ် ကဒုၣ်ကဒါန့ၣ် ပမၤန့ၢ်အီၤတညီဘၣ်. အဃိတၢ်ကရၢတၢ်န့ၣ် လီၤဖးဘၣ်ဆၣ်နာ်က့ ဘၣ်က့ၤပာ်ဖှိၣ်က့ၤလီၤ. ကဘၣ်က့ၤမၤက့ၤအခိၣ်မံၤတခါဃီ မ့မ့ၢ်နအိၣ်န့ၣ်ဒူၣ်ယဒူၣ်န့ၣ် အဝဲန့ၣ်ပန့ၢ် ပတၢ်ပညိၣ်ဖီတၢၣ်တတုၤဘၣ်. ပတုၤတၢ်ပညိၣ်ဖီတၢၣ်ခါန့ၣ် တမ့ၢ်ထိယၤတဂၤ အဒိန့ၣ်သုမ့ၢ်ဂ့ၤ တမ့ၢ်သုကီမ့ၢ်သုကဘၣ် လၢသုလဲၤထိၣ်က့ၤဖိတၢ်ဧါ, လဲၤထိၣ်က့ၤဖိအဃိန့ၣ် သုဘၣ်လူၤတဲနၢ်ပၢၢ်ထိၣ်ဃူစၢၤဃီ, တခီဒီးဝဲပတဲကၠိဒၣ်လၢဖိတၢ်လီၤန့ၣ် ကဒ်သိးပထံၣ်လၢမဲာ် တၢ်ခါန့ၣ် နီၤနီၤပှၤပှၤတပမူဒါအိၣ်လီၤ. ယတဲလၢ တဝီညါန့ၣ် ပှၤဟံးဆူၣ်န့ၢ်တၢ်ကၠိတၢ်ဂၤမး ဒိၣ်ဘၣ်မးတလီၤတဲာ်ဘၣ်ဒီး ဟးဆူညါလၢပပှၤကလုာ်အဂီၢ်ဒီးတညီဘၣ်. တၢ်အခါတဘၣ်လံ, အခါတတုၤလံ, ဒီးပဘၣ်မၤကဲဖဲလီၤ. ပမ့ၢ်တမၤဘၣ်န့ၣ် ပမ့ၢ်တဲန့ၣ် ပတၢ်မၤနၢၤဖီတၢၣ်တုၤသ့လၢၤဘၣ်. တဝီညါဒ်ကဘၣ်တုၤ, ဒီးပဘၣ်ဆဲးဃူသးကိးဂၤဒဲး. မ့ၢ်ကဲလၢ နဆၢမုၢ်လၢအဝဲသ့ၣ်ဖဲပဒုၣ်တၢ်တုၤဝဲန့ၣ် နထံၣ်အဝဲသ့ၣ်အဂံၢ်ဘါတၢ်အိၣ်သးဒီး လၢ ဒုၣ်ဒါအဂံၢ်ဘါန့ၣ် အတၢ်အိၣ်သးန့ၣ် ဒုၣ်ဒါန့ၣ်ဖးနးယၤန့ၣ်, ပခးဖဲဖလူတၢ်ပျီဝံၤလံတကံၢ်လီၤန့ၣ်, ခံနံၤန့ၣ်တနၤ, အတိၢ်ဘၣ်တဖိနီတထံၣ်ဘၣ်, အဟဲထီၣ်ပှၤခးအဂုာ်ခံ, မ့မ့ၢ်ညါန့ၣ်ဒီဒူၣ်ဘၣ်ခါန့ၣ်, ဒုၣ်ဒါန့ၣ် ပမ့ၢ်တဲအသးထီၣ်တအိၣ်လၢၤဘၣ်, အသးထီၣ်မ့ၢ်အိၣ်န့ၣ် အတဖိနၤသးလီၤ, ခါန့ၣ်တဖိနၤနာ်က့နခး အဝဲသ့ၣ်ဂုာ်ခံလီၤ, လၢညါန့ၣ် တမ့ၢ်ယဲန့ၣ်ဘၣ်, တဖိဒီဒူၣ်ဒီဖျၢၣ်နီၤ ဟဲထီၣ်ဒ်န့ၣ်မးလၢၤဘၣ်, အခါန့ၣ် ပခးဒၣ်ခံနံၤန့ၣ်တနၤပတယာ်ဘၣ်လီၤ, အန့ၣ်မးန့ၣ် အဝဲခးဝဲလဲၤသံ, အမ့ၢ်ဟဲထီၣ်ဖျါမးပခးအီၤ, အဃိန့ၣ် ပက့ၤကွၢ်န့ၣ် ဒုၣ်ဒါန့ၣ် ပမ့ၢ်မၤန့ၣ် န့ၢ်လံန့ၣ် သ့ၣ်ညါလီၤ, တဒ်သိးလၢညါလၢၤဘၣ်, တၢ်တဝီညါဒ်ဒုၣ်ဒါဒ်ဖးနးလံ, ဒုၣ်ဒါနးလံ ပမ့ၢ်နးလၢဒုၣ်ဒါတကဲထီၣ်ယဲဘၣ်, ပသ့ၣ်ညါဒုၣ်ဒါနးလံ ပဝဲန့ၣ်ပကဘၣ် ဆၢဆှိၣ်ပကဘၣ်မၤဆၣ်မ့ၢ်, အဂံၢ်စၢ်ဘါစၢ်နဘၣ်မၤလီၤ, အဂံၢ်မ့ၢ်ဆှိၣ်ကဒါနမၤကဒါန့ၣ် အဝဲဘၣ်ဒိက့ၤလၢပဂီၢ်လီၤ, လၢယထံၣ်ဒ်န့ၣ်မးနီၤ ပဝဲလၢဒီကလုာ်ဘျးစ့န့ၣ် ပဟဲလၢတၢ်ဆီၣ်ထွဲမၤစၢၤတၢ်အီၣ်တၢ်အီသ့ၣ်တဖၣ်အဂီၢ်ဒီး ဒီပုၢ်ဒီဝဲၢ်လၢအအဲၣ်ဘၣ်နၤဒီး အဆၢနၢ်ဟူဘၣ်နကလုာ် ဒီးဆၢထံၣ်ဘၣ်နၤအိၣ်စ့ၢ်ကီး ဒီးတၢ်ဆၢဂ့ၤဆၢဝါတၢ်ကတိၤတမံၤမံၤ မ့ၢ်ယတဲလၢ ကညီဒီကလုာ်တကးဘၣ် ကလုာ်ဒူၣ်ခဲလၢာ် အိၣ်လၢကီၢ်ပူၤကီၢ်ချၢမ့ၢ်ဂ့ၤ ပကိးဂၤဒဲးဒီး ပဖှိၣ်ဃူတကိးကၠီ တၢ်ခဲလၢာ်.